ဂ့ၤ ဂီၤလၢဂ့ၤ တဘျီကဒီးဒီပုၢ်ဝဲၢ်ကညီဖိကိးဒံကိးဂၤ, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိး ဖိဒိၣ်ကၢ်လံ Happy New Year နီၤ, သၢသီလၢနာ်က့ Happy New Year တကမၣ်ဒံးဘၣ်နီၤ, ဒီးပစံးဘျုးဒီပုၢ်ဝဲၢ် ကိးဒံကိးဂၤလီၤ. ကညီဖိလၢအပိာ်ထွဲယၤ ယိၤတနီၤနီၤပိာ်ထွဲယၤက့နီၤ, ပိာ်ထွဲယၤလၢအဝဲကနၣ်ကညီကျိာ်သ့ၣ်တဖၣ်န့ၣ် တနီၤနီၤအဲၣ်အဖိအဝၤလၢပှၤကညီဒီးတဲပှၤကညီဘၣ် ဒိၣ်ဒိၣ်ဆံးဆံး ကနၣ်မ့ၢ်နၢ်ပၢၢ် နၢ်ပၢၢ်သ့ၣ်ညါဘၣ် နာ်က့ဟ့ၣ်ဂံၢ်ဘါယၤ အိၣ်ဝဲဒၣ်စ့ၢ်ကီးန့ၣ်လီၤ. ဆဲး follow ယအိၣ်ဝဲဒၣ်စ့ၢ်ကီး ဒီးစံးဘျုးအီၤဒိၣ်မးနီၤ, စံးဘျုးဒီပုၢ်ဝဲၢ်ကညီဖိဒိၣ်မးန့ၣ်လီၤ. တၢ်ကစီၣ်တခါအံၤ ပကလဲၤမကီၢ်လၢ ဘၣ်ဃးလၢထံရူၢ်ကီၢ်သဲးန့ၣ် ခံခါကီၢ်ပယီၤကီၢ်ကၠီၣ်တဲၣ် အတၢ်တခါအံၤန့ၣ် မၤကဒါလၢတၢ်အဲၣ်တၢ်ကွံဆၢဒ်ကနဲကၠီနၤဧၢ, တၢ်တခါအံၤန့ၣ် ပအဲၣ်ဒိးနၢ်ဟူ ပအဲၣ်ဒိးထံၣ်ကိးဂၤဒဲးလီၤ. အိၣ်မးလၢတၢ်မၤသံမၤဝီ တၢ်အ့ၣ်လိာ်ဆိးက့ တၢ်လီၤမုၢ်လီၤဖးဒီး ပကနၣ်တမုာ်က့ဘၣ်. ပထံၣ်တၢ်ကစီၣ်တခါအံၤန့ၣ် ယဃုထၢဟဲကတိၤအီၤ အဂ့ၢ်န့ၣ်မ့ၢ်ဝဲဒ်လဲၣ်, မ့ၢ်ဝဲဒၣ် အစးလဲၤခွါဒီးစးလဲၤမုၣ်လၢ ကီၢ်ကၠီၣ်တဲၣ်ပူၤလၢပကိးလၢ superstar နီၤ, superstar ခံဂၤ လၢပသ့ၣ်ညါလၢ နဒ့ၣ် ဒီးယၤယၣ်နီၤ, ယၤယၣ်ဒီးနဒ့ၣ်ဒီးအဒိၣ်တကိးတၢ်ဂီၤမူလီၤ. လဲၤက့ၤက့ၤကဲထီၣ်ဝဲဒီးတၢ်အဲၣ်တီဒီးမ့ၢ်ပှၤလၢအဒိၣ်တၢ်ဂ့ၤဒိၣ်မးခံဂၤလၢ ဒီးဘၣ်ဒီးကးပြါခံဂၤလၢနၤ, အမဲာ်သၣ်အနးဒ့ဝဲဒ်တလီၤဂာ် ပှၤယိၤကီၢ်ပသံးဘၣ် ကဘၣ်မ့ၢ်ကးပြါခံဂၤလၢ တၢ်ကစီၣ်လၢ ข่าวสด ပာ်ဖျါထီၣ်ဝဲလၢတနံၤညါအံၤ စံးဝဲဒၣ်ဒ်အံၤ, ณเดชน์บินลัดฟ้าหายาย่า โชว์คลั่งรัก ใส่เสื้อ I love ยาย่า โผกอดกลางสนามบิน ကနၣ်ပၠးကွၢ် တဲဝဲနဒ့ၣ်န့ၣ် တၢ်ကယုၢ်သးလၢယၤယၣ်ထံၣ်ဃီန့ၣ် ဝဲယူၤဒိးထီၣ်ကဘီယူၤက့ၤလဲၤယူၤဝဲဒၣ်လၢနီၣ်ဝ့အကီၢ်န့ၣ်, ဒီးအဒီမါဝၤ ပမ့ၢ်တဲတမ့ၢ်ဒီတၢ်အဲၣ်တီဘၣ်နီၤ, ဒီမါဝၤလံ, မ့ၢ်အဖိအိၣ်လံဧါ အိၣ်လံဧါသ့နီၤ, မၤဖိလံဧါတမၤဖိဒံးဘၣ်သ့ၣ်ညါဘၣ်, တဲဝဲဒၣ်လီၤဒိဒီးတၢ်အဲၣ်နၤဧၢ, သူၣ်ပိၢ်သးဝးလၢတၢ်အဲၣ်အဃိ တဲဝဲဒၣ် ဖီၣ်ဟုလီၤညီအသးလၢ airport လၢ Norway airport န့ၣ် ကဘီယူၤကၠီလီၤဝံၤ ယၤယၣ်ဟဲကၠိအီၤန့ၣ် တဲဝဲဒၣ်နီၤ, အိးထီၣ်ညီဆ့ကၤတဘ့ၣ်ခွါကလါ, ဆ့ကၤလၢတၢ်ချၢဃံတဘ့ၣ်ခွါလါဒီး အမဲာ်ညါဒီး အိၣ်ဒီးအမါတၢ်ဂီၤ ယၤယၣ်တၢ်ဂီၤနီၤ, superstar ခံဂၤလၢလီၤ, ကွဲးလီၤမးဝဲလံမဲာ်ဖျၢၣ်ဖးဒိၣ်လၢ I love ယၤယၣ် တဲဝဲဒၣ်နီၤ, အဝဲဒၣ်န့ၣ် တဲဝဲဒၣ် အနၢ်ကီသးဝဲပှၤဂီၢ်မုၢ်နီတစဲးဘၣ် တဲဝဲဒၣ်နီၤ ဒီးပှၤ วัยรุ่น ဖိ ပှၤလၢအပာ်တၢ်အဲၣ်တီမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် တဲဝဲဒၣ်အသးလီၤဘှံး, အဘၣ်တူၢ်စိဝဲန့ၣ် လၢစးလဲၤမုၣ်လၢ ဒီးစးလဲၤခွါလၢအမံၤဒိၣ်သၣ်တုၤခံဂၤ လီၣ်ဖျါထီၣ်ဝဲအတၢ်အဲၣ်လၢပှၤကမျၢၢ်အမဲာ်ညါန့ၣ်လီၤ. လၢ 2026 နီၤ, တဲဝဲဒၣ်ဒ်အံၤ တဲဝဲဒၣ် ခီဖျိလၢ တၢ်အဲၣ်ဒိးတၢ်ဆၢအ degree အါတလၢအဃိသတးန့ၣ် ပၢၤဃာ်တန့ၢ်လၢၤဘၣ် တဲဝဲဒၣ်နီၤ, ခီဖျိဝဲဒၣ်လၢ superstar ခံဂၤလၢ နဒ့ၣ် နီၤ ခူကံမံယါ နီၤ ဒီးယၤယၣ် အူရၢစယါ နီၤ တဲဝဲဒၣ်ဖဲလၢ ပှၤဆိးသီနံၣ်ဆဲးဆၢအခါန့ၣ် countdown ကၠီၣ်တဲၣ်ကိးဝဲ အတအိၣ်ဘၣ်တကိးလိာ်သးဘၣ်, ဘၣ်မတၤဒ်လဲၣ် နဒ့ၣ်ခီန့ၣ် ကဘၣ်အိၣ်ဝဲဒီး အဟံၣ်ဖိဃီဖိအမိၢ်အပၢ်, မ့မ့ၢ်ယၤယၣ်ခီန့ၣ် ဒိးထီၣ်ကဘီယူၤဒီးက့ၤဝဲဒၣ်လၢ Norway နီၤ, က့ၤအိၣ်ဝဲဒၣ်ဒီးအဟံၣ်ဖိဃီဖိမၤနံၣ်ဆဲးဆၢလၢန့ၣ်စ့ၢ်ကီးန့ၣ်လီၤ. တဲဝဲဒၣ်နီၤ ဒီးတၢ်ဒ့စၢၤန့ၣ် တမ့ၢ်တၢ်ကီတၢ်ခဲဘၣ်, မၤမးသးဒ်သိးဘူးကွံာ်လံာ်လၢအအိၣ်စှၤကီးမ့ၢ်လီၤ. ခီဖျိလၢတၢ်အဲၣ်အစုၣ်ဃိ တဲဝဲဒၣ်နီၤ လၢတၢ်ဂ့ၢ်တခါအံၤအဃိသတးန့ၣ် ခီဖျိဝဲဒၣ်လၢနဒ့ၣ်ပာ်ဖျါထီၣ်ဝဲဒၣ်နီၤ, ခီဖျိဝဲလၢတၢ်သယုၢ်သးသးလၢသးမါသးဘိဒိၣ်တလၢအဃိသတးန့ၣ် ဂုာ်လီၤဆွံလီၤဝဲအထၢၣ်ခိၣ်မီၤပူၤဒီး က့ၤယူၤကၠီၣ်တဲၣ်ကိးဝဲ ข้ามทวีป ทวีป ข้ามทวีป တၢ်လၢ ทวีป ဒီး တမ့ၢ်လၢထံကီၢ်တဘ့ၣ်ခံဘ့ၣ်ဘၣ်, မုၢ်နုာ်ဒီးမုၢ်ထီၣ်မး, ကလဲၤဝဲသးဒ်န့ၣ် လၢ Norway က့ၤဝဲဒၣ်တဘျီဃီ တဲဝဲဒၣ် ခံဂၤလၢဘၣ်သဂၢၢ်လိာ်သး တၢ်ဟဲအိၣ်ခိးလၢကဘီယူၤအကြီန့ၣ် တဲဝဲဒၣ် အဝဲလဲၤဖီၣ်ဟုလိာ်သးပှဲၤဒီးတၢ်သယုၢ်သညိ အဝဲဒၣ်မ့ၢ်ဝဲဒၣ် တၢ်ဂီၤတဘ့ၣ်လၢပှၤအိၣ်လၢ airport သ့ၣ်တဖၣ်ဒိဝဲဒၣ်ချုးနၤဧၢ, ဒီးထံၣ်ဝဲဒၣ်လၢအမ့ၢ်ဝဲတၢ်အဲၣ်လၢအတံၤသူၣ်တံၤသးမး, တၢ်သယုၢ်သပှၢ်တၢၢ်လီၤ တဲဝဲဒၣ်နီၤ. မ့မ့ၢ်လၢ ပှၤဖိသၣ်ခွါမုၣ်ကနီၤလၢအထံၣ်ဝဲသ့ၣ်တဖၣ်န့ၣ် အသးလီၤဘှံးတဲဝဲဒၣ် ကြၢးဘၣ်လၢပမၤကအံၤက့ဒီး တဲဝဲဒၣ်, ပဝဲဒၣ်ဒီး ပပာ်တၢ်အဲၣ်တီဒီး ပအ့ၣ်လီၤကျါလီၤမၤသးတလီၢ်လီၢ် ပှၤဝဲဒၣ်ပှၤနီၢ်ဒီမါဝၤလံ ပှၤတၢ်သယုၢ်လိာ်သး ပှၤဟဲပာ်ဖျါထီၣ်မးလၢ airport နီၤ, ဘ့ၣ်လီၤဝဲ highlight လၢအဒိၣ်ကတၢၢ်လၢပှၤကိးပသူဝဲဒၣ်လၢအဂီၢ်န့ၣ် တဲဝဲဒၣ် ပှၤအါဂၤန့ၣ် အသးကဲဝဲဒၣ် ပှၤဒီတၢ်အဲၣ်တီခံဂၤ နီၢ်ဒီမါဝၤခံဂၤနီၤ, နၢ်ဒ့ၣ်ဒီးယၤယၣ်နီၤ, အခီပညီလၢ တၢ်ဂၢၢ်ဧဲနီၤ လၢနီၣ်ဝ့တဲဝဲဒၣ် အိးလီၤဝဲဒၣ်ဆ့ကၤတၢ်လၢာ်ဒီး ကုၢ်ဖျါထီၣ်ဝဲသးနါပှၢ်န့ၣ် ဖျါဝဲဒၣ်လၢယၤယၣ် အတၢ်ဂီၤဒီးကွဲးလီၤဝဲ I love ယၤယၣ်နီၤ, ဒီးတၢ်လီဖံးန့ၣ်သ့ၣ်တဖၣ်န့ၣ် ဘၣ်လၢ snow လီၤဧဲ တဲဝဲဒၣ်နီၤ, snow သ့ၣ်တဖၣ်န့ၣ် ဘူးကကိၢ်လိာ်ထီၣ် ကလီၤဘှ့ၣ်မးတခီလီၤ တဲဝဲဒၣ် ပဝဲပှၤကွဲးတၢ်တဂၤ ကွဲးတၢ်ဖးသ့, အဝဲမ့ၢ်တၢ်လၢပကြၢးကွၢ်လိမး ဒီပုၢ်ဝဲၢ်နီၤ, အဃိသတးန့ၣ် တၢ်တနံၣ်ညါအံၤ တဲဝဲဒၣ် တၢ်အဲၣ်တၢ်ကွံလၢအဆူၣ်ဒီးအကိၤ ဒီးအလီၤဒိသၣ်ဝံၤဒီးတၢ်အဲၣ်ဒီးတၢ်အဲၣ်လၢအဆူၣ်ဆူၣ်ကိၤကိၤန့ၣ် ဘၣ်ဟ့ၣ်လီၤဝဲဒၣ်နၢ်ဒ့ၣ် တဂၤဃီန့ၣ်လီၤ. တၢ်ကစီၣ်ကွဲးဝဲဒၣ်ဒ်အံၤ စးလဲခွါတဂၤအံၤ နဘၣ်ဟ့ၣ်လီၤအီၤန့ၣ်လီၤ. ဘၣ်မနုၤလဲၣ် အဝဲလိာ်ကွဲတၢ်တခါအံၤ ဖးဒိၣ်ဖးလံဒီး တအါနၢ်ကီသးဝဲဒၣ်ပှၤလၢအခိၣ်ဃၢၤဘၣ် ခီဖျိလၢအအဲၣ်ဝဲအမါလၢအမ့ၢ်ယၤယၣ်ဒိၣ်တလၢအဃိန့ၣ်န့ၣ်လီၤ. မ့ၢ်ဒီပုၢ်ဝဲၢ်သ့ၣ်တဖၣ် နံၣ်သီလါသီမ့ၢ်သုလီၣ်ဖျါထီၣ်သုတၢ်အဲၣ်လၢသုမါဖီခိၣ်ကၢ်, ယဲဒၣ်ဒ်ယလီၣ်ဖျါမးနီၤ, လီၣ်ဖျါထီၣ်လၢနၢမူအဘီပၤယါန့ၣ်, တနီၤနီၤဒီး ကဖီၣ်ဟုဖီၣ်လၢာ်လိာ်သး ကလဲၤငါအိၣ်ဝဲဒၣ် hotel တၢ်လၢနီၢ်ဒီမါဝၤန့ၣ် အသနၢၣ်ပသ့ၣ်ညါလီၤ, ကလဲၤအိၣ်ဝဲဒၣ်လၢ resort တလၢတနီၤဒံၣ်နီၤဖိဘၣ်. ယဲဒၣ်ဒီးဂိၤမီၣ်တကိးသုနီၤ တၢ်ဆဲးအဲၣ်သံလၢယဂီၢ်န့ၣ် သ့ထဲနၢမူအဘီပၤ, အဝဲဒၣ်ပကတဲယၤ တၢ်အိၣ်သးတအဲၣ်အစဲးတအဲၣ်ပျ့ၤဘၣ်နၤ, ဖဲနံၣ်ထီၣ်သီအံၤ ခံသီသၢသီအံၤ တၢ်အိၣ်သးစဲးတအဲၣ်ပျ့ၤဘၣ်, ကဟ့ၣ်လီၤသးခိၣ်ဖးကဖီၣ်ဟုလိာ်သးလၢတံၤသူၣ်တံၤသးပာ်တၢ်သ့ဘၣ်နၤ. နအံၤတလိၣ်ဘၣ်မး မုၢ်နံၤမုၢ်သီလၢ အိၣ်ဒံးမး, ပတဲယၤန့ၣ်ဒ်ဆိသးလၢ ဒီဝဲၢ်ကနၢ်ပၢၢ်လီၤ. အဝဲဒၣ်အံၤ ပဘၣ်ဟ့ၣ်လီၤသးလၢတၢ်နၢမူကိးမုၢ်နံၤဒဲး, တမ့ၢ်ထဲလၢနံၣ်သီလါသီဘၣ်, တမ့ၢ်ထဲလၢတၢ်အဲၣ်မုၢ်နံၤဘၣ်. ဘၣ်မတၤဒ်လဲၣ်, ပခံဂၤပအိၣ်ဃုာ်လိာ်သး ပအိၣ်ဒီးပဖိမ့ၢ်ဂ့ၤ ပလံၤမ့ၢ်ဂ့ၤ ဒ်ယံၤ ဒ်ဘၣ်မၤဃံးမၤကျၢၤထီၣ်ပတၢ်အဲၣ်, ပဒ်မၤဘၣ်ဖီၣ်ဃံးဖီၣ်ကျၢၤထီၣ်ပတၢ်အဲၣ် နီၢ်ဒီမါဝၤခံဂၤ, ဒ်သိးလၢကမ့ၢ်ဝဲဒၣ် တၢ်အဲၣ်လၢအဂၢၢ်အကျၢၤဒီးခံမံၤတမံၤ ကကဲထီၣ်ဝဲဒၣ်တၢ်ဒိတၢ်တဲာ်လၢ ပဖိမုၣ်ဖိခွါ ပဖိပလံၤသ့ၣ်တဖၣ် အဂီၢ်အတၢ်ကွၢ်လိပှၤကသ့န့ၣ်လီၤ. မါတဂၤဝၤတဂၤ ကညီဖိ အဝဲဒၣ် ညီနုၢ်မၤဝဲဒၣ်ဒ်န့ၣ်, မ့မ့ၢ်လၢတၢ်တသ့တဘၣ်ဘၣ်အဖီခိၣ်ဒီး တၢ်လဲၤဝံသးအဖီခိၣ်ဒီး ပတဲတသ့ဘၣ်တၢ်တခါန့ၣ်နီၤ, ကကဲဝဲဒၣ်ခံဂၤအိၣ် ကကဲထီၣ်က့ၤဝဲဒၣ်သၢဂၤအိၣ် တဘၣ်နီတမံၤဘၣ်. ဘၣ်ဆၣ်သနာ်က့ တၢ်အဲၣ်န့ၣ်မ့ၢ်တၢ်လၢအဃံအလၤ, တၢ်အဲၣ်န့ၣ်မ့ၢ်တၢ်လၢအမၤဃံမၤလၤဟီၣ်ခိၣ်တဘ့ၣ်အချၢန့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.